ကတီၢ်ထံလီၤဆူမး, တၢ်လီၢ်ခါဃီယတသ့ၣ်ညါနီၤမးနီၤ, ခဲကဲန့ၣ် ပခိးကွၢ်မးနီၤ, ကါခိၣ်န့ၣ် ယလဲၤသ့ၣ်ညါမးလၢလၢမဟါလံ, ဖဲဟဲဒံးဘၣ်လီၤ, ဒီးနီၢ်နီၢ်ဖိတအိၣ်ဘၣ်နီၤ, okay, တၢ်တၢ် စီဆှံဝဲကလဲၤဃုာ်တၢ်တပှၢ်ဒီးပှဲၤ, တၢ်လံတစီ, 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 ပှၤလၢပတၢ်လဲၤဝဲန့ၣ်တက့ၢ်, ပျၢ်ဝဲတၢ်မၤလၢစီဆှံဒိၣ်တၢ်မၤစၢၤန့ၣ်တက့ၢ် လၢကဝဲၤကဒီးလီၤ. ကဲ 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 မုၢ်ပူၤကၠိသရၣ်စးထီၣ်လံ. မၤန့ၢ်ကဲ, ကဲလံ, မၤအါတဂ့ၤအီၣ်တလၢာ်လၢၤဘၣ်. လဲၤဝဲဒၣ်ပကအီၣ်, ဝဲဒၣ်ကီၢ်တၢ်အီၣ်တက့ၢ်ဖိမး, ဟီဒုးဝဲလီၤဘဲကဲလီၤဝဲလံ, အမ့ၢ်လဲၤဒီးကါတဝီဒီးတသံလီၤဝဲ, ကျီညါ, ဒီးမ့ၤကၠီလံ, ဆီဒံဆီဒံ, ဆီဒံဧါ, အိၣ်ဒီးအုၣ်သံဘျၢဖျၢၣ်ညါ ပကွံာ်ကၠီလံ, ဒိဝံၤဒိလၢၤဘၣ်, အဝံၤဧါ, အဝံၤ, သနာ်က့အီၤဒုး, ကလဲၤဘၣ်ဒီးယၤယၤ, သုးတ့ၢ်တကဲးမး, အီၣ်မ့ၤမးတဝံၣ်အါအါဘၣ်, အမ့ၢ်ဟီကမၤတခီလီၤ. အမုၢ်ပူၤမ့ၢ်သးကံ, မဲာ်သးကၠီ, ဆီဒံချီ, အဂ့ၤအတဂၤန့ၣ် ယတသ့ၣ်ညါဒံးဘၣ် ယကွၢ်လီၤတဖျါမး. ကဲ ခဲဒုးပစးထီၣ်လဲၤလံနီၤ, ကဲ စးထီၣ်လဲၤလံ, Hello.